အိၣ်ဆူၣ်အိၣ်ချ့ကိးဂၤ RTK ကဝဲၤလ့လိၤပှၤဒိကနၣ်တၢ်ဖိခဲလၢာ်, တနံၤအံၤ 2026 နံၣ် လါယနူၤအါရံၤ 7 သီနံၤ လၢ RTK ကဝဲၤလ့လိၤတၢ်ကစီၣ်တၢ်ရဲၣ်တၢ်ကျဲၤန့ၣ် တၢ်ကစီၣ်လၢပပာ်ဖျါထီၣ်န့ၢ်သုတဖၣ်ကမ့ၢ်ဝဲ လၢတၢ်လဲၤတ့ၢ်လီၤဝဲမ့ၣ်ပိၢ်အဖျၢၣ် 70 ဘျဲၣ်အကျါ ဖလၣ်သုးကလၢၤခံဖျၢၣ် ဆီတၢ်ပၢၢ်ဆၢသုးထီၣ်ဒုးမၤန့ၢ်တၢ်ကစီၣ်, သုးန့ၢ်ဆူၣ်ထံကီၢ်တၢ်စိတၢ်ကမီၤအတီၢ်ပူၤ ပိာ်မုၣ်တစှၤန့ၢ် 2000 ဂၤ ဘၣ်တၢ်မၤသံအီၤတၢ်ကစီၣ်, ကမၤပျံၤမၤဖုးဝဲကမျၢၢ်နီၢ်သးဂ့ၢ်ဝီအဂီၢ် သုးကရူၢ်မၤအါထီၣ်ဝဲကလံၤကျါတၢ်ဒုးလၢ ပှၢ်မံအဆၢကတီၢ်တၢ်ကစီၣ်ဒီး တၢ်ကပၢဆှၢ Greenland အဂီၢ် ထီဒါတၢ်မၤပျံၤမၤဖုးအဖီခိၣ် ယူရပၤသိၣ်မှံၤတဖၣ်အိၣ်ဆၢဒၢးဃုာ်ဒီးကီၢ်ဒ့မး တၢ်ကစီၣ်တဖၣ်န့ၣ်လီၤ. အိၣ်ခိးဒိကနၣ်သကိးနီၤ. လၢကလံၤကျါတၢ်တ့ၢ်လီၤဝဲမ့ၣ်ပိၢ်အဖျၢၣ် 70 အကျါ ကီၢ်ဆၣ်ဖလၣ်အပူၤ သုး commission သုးကလၢၤခံဖျၢၣ် ဆီတၢ်ပၢၢ်ဆၢသုးတဖၣ်ထီၣ်ဒုးမၤန့ၢ်ဝဲန့ၣ်လီၤ. ဖဲလါယနူၤအါရံၤ 5 သီ ဂီၤကတီၢ် ဆီကီၢ်စဲၣ် ဝ့ၢ်ဖလၣ်အမုၢ်နုာ်ကလံၤစိး စီၤစုၤ 18 မံၤဃၣ်ဃၣ် ခွ့လံၤသဝီကပၤ သုး commission သုးကလၢၤခံဖျၢၣ် တၢ်ထီၣ်ဒုးမၤန့ၢ်ဝံၤ တၢ်ဖီၣ်န့ၢ်ဝဲသုးဖိခံဂၤ တၢ်မၤန့ၢ်ကျိဖးဒိၣ်ကျိဖိခဲလၢာ် 15 ခိၣ်အဂ့ၢ် တၢ်သ့ၣ်ညါဘၣ်လၢ ဆီဒီကလုာ်တၢ်ဒီသဒၢသုး CNDF အအိၣ်န့ၣ်လီၤ. မ့ၢ်သုးကလၢၤလၢအဝဲသ့ၣ်ဟဲထီၣ်သုးကျိၤဝံၤ ဆီလီၤသးအလီၢ်န့ၣ်လီၤ. တၢ်ဒုးအပူၤ သုး commission တကပၤ တၢ်သံတၢ်ပှၢ်အါအသိး ပဖီၣ်န့ၢ်စ့ၢ်ကီးသုးဖိခံဂၤလီၤ. တၢ်ဒုးအပူၤ ကဘီယူၤတသုးဟဲခးလီၤတၢ်ယဲၢ်ခိၣ်လီၤ. နုာ်လီၤဟးထီၣ်တ့ၢ်လီၤမ့ၣ်ပိၢ် 71 ဘျီအဂ့ၢ် CNDF ပှၤတဲတၢ်ပၢ စလၣ်တ့ၢ်မီၣ်ထိ တဲဝဲန့ၣ်လီၤ. သုးကလၢၤခံဖျၢၣ်အံၤန့ၣ် တုၤလၢလါယနူၤအါရံၤ 6 သီနံၤ ပၢဆှၢဒံးဝဲအဖၢမုၢ်ဒီး တၢ်ဒုးအပူၤ ဆီတၢ်ပၢၢ်ဆၢသုးပာ်ဖှိၣ်တကပၤ တၢ်ဘၣ်ဒိဘၣ်ထံးတၢ်အိၣ်သးတခီဒု တထုးထီၣ်တဲဖျါဝဲဒံးဘၣ်. ဖဲလါယနူၤအါရံၤ 3 သီနံၤစ့ၢ်ကီး ဖဲသဝီဝဲန့ၣ်အကပၤ တၢ်ဒုးကဲထီၣ်တ့ၢ်ဒီး သုး commission သုးဖိသံဝဲယဲၢ်ဂၤဒီး တၢ်ဖီၣ်န့ၢ်ဝဲသုးဖိခံဂၤဒ်န့ၣ်လီၤ. တကးဘၣ်ဖဲလါဒံၣ်စ့ဘၢၣ် 29 သီနံၤစ့ၢ်ကီး ခွ့လံၤသဝီကပၤတၢ်ဒုးကဲထီၣ်အကတီၢ် သုး commission သုးဖိသံဝဲသၢဂၤဒီး တၢ်ဖီၣ်န့ၢ်ဝဲလွံၢ်ဂၤန့ၣ်လီၤ. တၢ်ဒုးတဖၣ်အပူၤ CC သုးဖိတဖၣ်ဒီး စံးဘျုးကရၢ CNDF တဖၣ် ပာ်ဖှိၣ်ဒုးဃီၤဝဲအဂ့ၢ် တၢ်သ့ၣ်ညါဘၣ်န့ၣ်လီၤ. ကီၢ်ပယီၤပူၤ သုးန့ၢ်ဆူၣ်ထံကီၢ်တၢ်စိတၢ်ကမီၤ ဘူးထီၣ် 5 နံၣ်ဃၣ်ဃၣ်အတီၢ်ပူၤ ခီဖျိသုး commission သုးဖီၣ်န့ၢ်ဆူၣ်မၤသံမၤဝီတၢ်တဖၣ်အဃိ ပိာ်မုၣ်တစှၤန့ၢ် 2000 ဂၤဃၣ်ဃၣ်ဘၣ်သံဝဲအဂ့ၢ် တၢ်မၤစၢၤထံရူၢ်ကီၢ်သဲးပှၤလီၢ်ဃိာ်ဖိကရၢ AAPP ထုးထီၣ်ပာ်ဖျါဃာ်ဝဲန့ၣ်လီၤ. နွ့ၣ်အူတၢ်ပၢၢ်ဆၢအပူၤ ပိာ်မုၣ်အတၢ်ပာ်ဃုာ်ပာ်ဂီၢ်တဖၣ် ဟဲအါထီၣ်ဝဲဃုာ်ဒီး တၢ်ပညိၣ်ဒုးဃီတၢ်အဃိ တၢ်ဖီၣ်န့ၢ်ဆူၣ်အီၤလၢတဖိးသဲစး, တၢ်မၤတရီတပါတဖၣ်, တၢ်မၤဆူးမၤဆါအီၤတဖၣ်ဒီး တၢ်မၤသံမၤဝီတဖၣ်အဃိ သးသမူတဖၣ်ဘၣ်စံးလီၤစှၤလီၤဝဲအဂ့ၢ်စံးဝဲန့ၣ်လီၤ. စးထီၣ်လၢသုးန့ၢ်ဆူၣ်ထံကီၢ်တၢ်စိတၢ်ကမီၤဒီး တုၤ 5 နံၣ်အတီၢ်ပူၤ ကီၢ်ပယီၤဒီတဘ့ၣ်သုးကီၢ်မ့ၢ်ဒီး တၢ်မၤသံလီၤတူာ်ကလုာ်ဒူၣ်စၢၤသွဲၣ်ကီၢ်မ့ၢ်တဖၣ် ဟဲနးထီၣ်ဝဲဝံၤ လီၤဆီဒၣ်တၢ်လၢပိာ်မုၣ်ဒီးဖိသၣ်လၢတၢ်ဒီသဒၢစှၤတဖၣ် တၢ်ဘၣ်ဒိဘၣ်ထံးတဖၣ်အိၣ်အါထီၣ်ဝဲန့ၣ်လီၤ. သုးန့ၢ်ဆူၣ်ထံကီၢ်တၢ်စိတၢ်ကမီၤအတီၢ်ပူၤ ခီဖျိသုးကရူၢ်တၢ်မၤသံမၤဝီတဖၣ်အဃိ ပိာ်မုၣ် 1986 ဂၤလၢသံတဖၣ်အံၤ တၢ်ပာ်ဂၢၢ်ပာ်ကျၢၤဝဲန့ၢ်ဒီးအမံၤအသၣ်တဖၣ်ဝံၤ ဖဲန့ၣ်အကျါပိာ်မုၣ်လၢသးနံၣ်အိၣ်ဝဲ 18 နံၣ်ဆူအဖီလာ် ပာ်ဃုာ်ဝဲ 373 ဂၤအသိး ပှၤသူၣ်က့သးပှၢ်တဖၣ်စ့ၢ်ကီးပာ်ဃုာ်ဝဲအဂ့ၢ်စံးဝဲန့ၣ်လီၤ. တကးဘၣ်သုးကရူၢ်အံၤ ထံရူၢ်ကီၢ်သဲးဂ့ၢ်ဝီအဖီခိၣ် ပိာ်မုၣ်လၢဘၣ်တၢ်ဖီၣ်အီၤအိၣ်ဝဲ 6222 ဂၤဝံၤ ကတီၢ်ခဲအံၤတၢ်ဒုးကဲထီၣ်သးအလီၢ်တကးဘၣ် တၢ်လီၢ်လၢတၢ်ဒုးကဲထီၣ်သးတအိၣ်ဘၣ်အပူၤ ပိာ်မုၣ်တဖၣ်စ့ၢ်ကီး ဘၣ်ထွဲဒီးထံရူၢ်ကီၢ်သဲးဂ့ၢ်ဝီအဖီခိၣ် ဘၣ်တၢ်ပဲာ်အၢပဲာ်သီအီၤလၢတဖိးသဲစးဝံၤ တၢ်ဖီၣ်အီၤကိးဆၢကတီၢ်ဒဲးသ့အဂ့ၢ် AAPP ဟ့ၣ်ပလီၢ်ဃာ်ဝဲန့ၣ်လီၤ. ကီၢ်ပယီၤန့ၣ် ဆဲးလီၤဃာ်ဝဲတၢ်မၤလီၤမၢ်တၢ်ပာ်တၢ်အဒူၣ်အဆၢလၢပိာ်မုၣ်တဖၣ်အဖီခိၣ် ဘၣ်ထွဲဟီၣ်ခိၣ်ဒီဖျၢၣ်တၢ်အၢၣ်လီၤအီလီၤလံာ်ဃံးဃာ် CEDAW ဘၣ်ဆၣ် သုးကရူၢ်န့ၣ် မုၣ်ခွါဒိးသန့ၤတၢ်မၤဆူးမၤဆါတဖၣ် စူးကါဝဲဒ်စုကဝဲၤတခါအသိးအံၤန့ၣ် တချုးလၢသုးဟံးန့ၢ်ဆူၣ်ထံကီၢ်တၢ်စိတၢ်ကမီၤဒံးဘၣ်အခါလံန့ၣ်လီၤ. လၢတၢ်န့ၣ်အဃိ သုးကရူၢ်အံၤလၢအမၤပျီၢ်မၤဂီၤပိာ်မုၣ်တဖၣ်အဖီခိၣ် ရၢရၢစၢၤစၢၤပာ်ဃုာ် မၤသံမၤဝီ မၤဆူးမၤဆါဝဲဖျိဖျိဖျါဖျါဝံၤ လုၢ်သ့ၣ်ခီပတာ်ဝဲသုးကီၢ်မ့ၢ်တၢ်မၤကမၣ်လီၤရၢလီၤစၢၤတဖၣ်အံၤအဖီခိၣ် တၢ်ကဟံးန့ၢ်ဂ့ၢ်ဝီဒီးတၢ်ကခီၣ်ဆၢက့ၤအဂီၢ် အရ့ဒိၣ်ဒီးလိၣ်ဝဲသပှၢ်ကတၢၢ်အဂ့ၢ် AAPP ဟ့ၣ်သဆၣ်ထီၣ်ဃာ်ဝဲန့ၣ်လီၤ. သုးဟံးန့ၢ်ဆူၣ်ထံကီၢ်တၢ်စိတၢ်ကမီၤသုးကရူၢ်အံၤ ပညိၣ်ဝဲလၢကမၤပျံၤမၤဖုးဝဲကမျၢၢ်သးဂ့ၢ်ဝီအဂီၢ်ဒီး တၢ်ဘၣ်ဒိဘၣ်ထံးတၢ်သံတၢ်ပှၢ်ကအိၣ်အါထီၣ်အဂီၢ် မၤအါထီၣ်ဝဲကလံၤကျါတၢ်ဒုးတဖၣ်လၢ ဖဲပှၤကညီမံဝဲဆၢကတီၢ်အဂ့ၢ် တၢ်သ့ၣ်ညါဘၣ်လၢ ကီၢ်ပယီၤသုးဂ့ၢ်ဝီဒီးတၢ်ဘံၣ်တၢ်ဘၢဂ့ၢ်ဝီ ပှၤဃုသ့ၣ်ညါတၢ်ကရၢ MDSI အတၢ်ပာ်ဖျါအဖီခိၣ်န့ၣ်လီၤ. ဖဲအပူၤကွံာ် 2025 နံၣ် လါဒံၣ်စ့ဘၢၣ်အတီၢ်ပူၤ ခီဖျိသုး commission အကလံၤကျါတၢ်ဒုးတဖၣ်အဃိ ပှၤသူၣ်က့သးပှၢ်ဒီးဖိသၣ်ပာ်ဃုာ် ကမျၢၢ်ဘၣ်သံဝဲ 176 ဂၤဝံၤ ဘၣ်ဒိဝဲ 325 ဂၤန့ၣ်လီၤ. MDSI အတၢ်မၤနီၣ်မၤဃါတဖၣ်အဖီခိၣ် လါဒံၣ်စ့ဘၢၣ်အတီၢ်ပူၤ သုး commission မၤကလံၤကျါတၢ်ဒုးအိၣ်ထီၣ်ဝဲ 111 ဘျီဝံၤ ဖဲန့ၣ်အကျါ 27 မျးကယၤန့ၣ် လဲၤဒုးတ့ၢ်လီၤမ့ၣ်ပိၢ်လၢမုၢ်နၤခီဆၢကတီၢ်န့ၣ်လီၤ. ဖဲလၢလဲၤဒုးတၢ်လၢဟါလီၤခီဆၢကတီၢ်န့ၣ် မ့ၢ်ဒၣ်ဃုထၢဝဲလၢကမျၢၢ်တၢ်မံတၢ်ဂဲၤအဆၢကတီၢ်ဝံၤ ကမၤပျံၤမၤဖုးကမျၢၢ်သးဂ့ၢ်ဝီအဂီၢ်ဒီး ဟံးန့ၢ်တၢ်ဒီသဒၢကီခဲဝဲအဆၢကတီၢ် တၢ်ဘၣ်ဒိဘၣ်ထံးဒီး တ တၢ်သံတၢ်ပှၢ်တဖၣ်ကအိၣ်အါထီၣ်ဝဲအဂီၢ် ပညိၣ်မၤဝဲအဂ့ၢ် MDSI ပဲာ်ထံနီၤဖးဃာ်ဝဲန့ၣ်လီၤ. သုး commission အသုးန့ၣ် ပာ်ဝဲတၢ်ခးပနီၣ်လၢတမ့ၢ်သုးဂ့ၢ်ဝီတၢ်ခးပနီၣ်တဖၣ်ဒ်အမ့ၢ် တၢ်မၤလိကၠိ, သီခါဖၠၣ်, တၢ်ဆါဟံၣ်ဒီးပှၤစံၣ်သုးပှၤလီၢ်ကမှံဖိတဖၣ်အိၣ်အလီၢ်တကးဘၣ်, ကမျၢၢ်အတၢ်ဖံးအီၣ်မၤအီၣ်လီၢ်ကျဲတဖၣ်ဒ်အမ့ၢ် တၢ်မၤအီၣ်ထူအလီၢ်ဒီး ဂာ်သဝံတၢ်မၤလီၢ်တဖၣ်ဝံၤ လဲၤဒုးတ့ၢ်လီၤဝဲလၢမ့ၣ်ပိၢ်တဖၣ်န့ၣ်လီၤ. ထံကီၢ်ဒီတဘ့ၣ်အပတီၢ် စကဲ မကွ့, ပကိကီၢ်ခီ, မါတလ့ကီၢ်ခီ, ရခၢၣ်ကီၢ်စဲၣ်တဖၣ်အပူၤ တူၢ်ဘၣ်ဝဲကလံၤကျါတၢ်ဒုးအါကတၢၢ်ဝံၤ မ့မ့ၢ်လၢစကဲကီၢ်ခီတခီ လၢထံကီၢ်ဒီတဘ့ၣ်အပတီၢ် ဘၣ်တၢ်လဲၤဒုးအီၤအိၣ်ထီၣ်ဝဲ 42% ဃၣ်ဃၣ်န့ၣ်လီၤ. တၢ်လဲၤဒုးဝဲလၢစကဲကီၢ်ခီလီၢ်ကဝီၤတဖၣ်အပူၤ ကလံၤကျါတၢ်ဒုးတဖၣ်ဒိၣ်ဒိၣ်မုၢ်မုၢ်န့ၣ် မ့ၢ်ဒၣ်ဟီၣ်ခိၣ်မဲာ်ဖံးခိၣ်ပၢဆှၢဝဲလီၢ်ကဝီၤတဖၣ်တန့ၢ်အါလၢၤဘၣ်အဃိအဂ့ၢ် MDSI ပဲာ်ထံနီၤဖးဃာ်ဝဲန့ၣ်လီၤ. လါနိၣ်ဝ့ဘၢၣ်အတီၢ်ပူၤ သုး commission အသုးမၤဝဲကလံၤကျါတၢ်ဒုးအိၣ်ထီၣ်ဝဲ 66 ဘျီဒီး တၢ်မ့ၢ်ထိၣ်သတြီၤကွၢ်ဒီးလါဒံၣ်စ့ဘၢၣ်တခီ ကလံၤကျါတၢ်ဒုးတဖၣ်န့ၣ် ဟဲအါထီၣ်ဝဲဖျိဖျိဖျါဖျါဝံၤ တၢ်ဘၣ်ဒိဘၣ်ထံးဒီးတၢ်သံတၢ်ပှၢ်တဖၣ်ဟဲအါထီၣ်ဝဲ 20 ဃၣ်ဃၣ်န့ၣ်လီၤ. အမဲရကၤန့ၣ် ကပၢဆှၢဝဲ Greenland အခွဲးကဘၣ်အိၣ်အဂ့ၢ် တဲဝဲဝံၤအလီၢ်ခံ ယူရပၤသိၣ်မှံၤထံကီၢ်ဃုဘ့ၣ်န့ၣ် အိၣ်ဆၢထၢၣ်ဃုာ်ဒီးကီၢ် Denmark အဂ့ၢ် ထုးထီၣ်ဘိးဘၣ်ရၤလီၤဝဲန့ၣ်လီၤ. Greenland န့ၣ် မ့ၢ်ဒၣ်ကမျၢၢ်အတၢ်ဒီး ထဲဒၣ် Denmark ဒီး Greenland ဆၢတဲာ်ဝဲတၢ်ဂ့ၢ်တဖၣ်အံၤသ့အဂ့ၢ် UK, France, Germany, Italy, Poland, Spain ဒီး Denmark ထံကီၢ်နွံဘ့ၣ်ခိၣ်နၢ်တဖၣ် ပာ်ဖှိၣ်ထုးထီၣ်သဃဲၤလံာ်တၢ်ဘိးဘၣ်ရၤလီၤတဘ့ၣ်န့ၣ်လီၤ. ဖဲယနူၤအါရံၤ 4 သီအနံၤ Donald Trump န့ၣ် NATO ကရၢထံကီၢ် Denmark ထံကီၢ်အတၢ်ပၢဟီၣ်ကဝီၤတခါလၢ အိၣ်ဒီးနီၢ်ကစၢ်တၢ်စံၣ်ညီၣ်ပၢလီၤအသး Greenland န့ၣ် တၢ်ဘံၣ်တၢ်ဘၢအဖီခိၣ် အမဲရကၤလိၣ်ဘၣ်ဝဲအဂ့ၢ်တဲဝဲန့ၣ်လီၤ. ကီၢ်ခိၣ် Trump န့ၣ် ကပၢဆှၢ Greenland အဂီၢ်ကသူဝဲဂံၢ်ဘါတတဲဝဲဘၣ်အဂ့ၢ် တဲလီၤဝဲဝံၤအလီၢ်ခံ Denmark ကိတိာ်ခိၣ်ကျၢၢ် Mette Frederiksen တခီ အမဲရကၤမ့ၢ်ဒုးဃီၤဝဲန့ၣ် NATO ကရၢကဟါမၢ်ကွံာ်အဂ့ၢ် ဖဲမုၢ်အိၣ်ဘှံးနံၤအနံၤန့ၣ် တဲဟ့ၣ်ပလီၢ်ဝဲန့ၣ်လီၤ. Venezuela အမဲရကၤနုာ်လီၤဒုးဝံၤအလီၢ်ခံ အမဲရကၤန့ၣ် ကသူဂံၢ်ဘါပၢဆှၢ Greenland အဂီၢ် တၢ်ဘၣ်ယိၣ်တဖၣ်အိၣ်ထီၣ်ဝဲလီၤ. ယူရပၤကီၢ်စၢဖှိၣ်ထံကီၢ်နွံဘ့ၣ် အတၢ်ပာ်ဖှိၣ်ထုးထီၣ်သဃဲၤလံာ်ဘိးဘၣ်ရၤလီၤအပူၤ အတ့ဟီၣ်ကဝီၤတၢ်ဘံၣ်တၢ်ဘၢအဂီၢ် ဒ်အမဲရကၤအသိး အသူၣ်ဆူၣ်သးဂဲၤအဂ့ၢ် အမဲရကၤပာ်ဃုာ် NATO သိၣ်မှံၤထံကီၢ်တဖၣ် အတၢ်ပာ်ဖှိၣ်မၤသကိးတၢ်အဖီခိၣ် ကဘၣ်မၤထွဲသကိးဝဲတုၤလၢအဝံၤတစုအဂ့ၢ် ပာ်ဖျါဝဲလီၤ. ဘၣ်ဆၣ်သနာ်က့ ထံကီၢ်တၢ်စိတၢ်ကမီၤ ဟီၣ်ကဝီၤတၢ်အိၣ်ဂၢၢ်ဆိးကျၢၤဒီး ကီၢ်ဆၢတဖၣ်တၢ်တဘၣ်မၤကမၣ်ဝဲဘၣ်ပာ်ဃုာ် တၢ်ကဘၣ်ဒိကနၣ်လူၤပိာ်မၤထွဲ ဘီမုၢ်စၢဖှိၣ်ကရၢတၢ်ဘျၢတဖၣ်အဂ့ၢ်စ့ၢ်ကီး ပာ်ဖျါဝဲန့ၣ်လီၤ. Greenland လၢပှၤနီၣ်ဂံၢ်အိၣ်ဝဲ 57,000 အံၤ စးထီၣ်လၢ 1979 နံၣ်န့ၣ် အိၣ်ဒီးနီၢ်ကစၢ်တၢ်စံၣ်ညီၣ်ပၢလီၤသးအခွဲးအယာ်ဘၣ်ဆၣ် တၢ်ဒီသဒၢဒီးထံဂုၤကီၢ်ဂၤတၢ်ဘျၢတဖၣ်တခီ အိၣ်ဒၣ်လၢကီၢ် Denmark အစုပူၤန့ၣ်လီၤ.